မ်ပကစၢ်ခရံာ်အတၢ်ဃူတၢ်ဖိး လၢအမၤဂၢၢ်မၤကျၢၤပဝဲသ့ၣ်တဖၣ်အံၤ, ဒီးဒုးမူက့ၤပတၢ်မုၢ်လၢ်အံၤန့ၣ် ကပၢၤက့ၤဝဲဒၣ် ပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါ လၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလၢတနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်အခွဲး လၢပကကနၣ်ဘၣ် ကစၢ်ယွၤအကလုၢ်ကထါလီၤ. ဒီးပမ့ၢ်ကွၢ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်ယဲၢ်ထံၣ်အကျါန့ၣ် တၢ်ဂ့ၢ်တထံၣ် လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ဘျၢထံခရံာ်ဖိနာ်ဝဲလၢလံာ်စီဆှံန့ၣ် တၢ်စိကမီၤထဲတမံၤ လၢအမ့ၢ်တၢ်ဟဲလၢကစၢ်ယွၤ ဒီးကအိၣ်ဒီးတၢ်စူၢ်တၢ်နာ် ဒီးမၤထွဲန့ၣ်လီၤ. အခီပညီမ့ၢ်ဒၣ် faith and practice. အဃိန့ၣ် တနံၤအံၤလံာ်စီဆှံန့ၣ် တတဲဝဲဒၣ်တၢ်ကနၣ်ဒီးကတၢၢ်ဘၣ်. မ့မ့ၢ်တခီ အဝဲဒၣ်တဲဒၣ်တၢ်နာ် ဒီးတၢ်ကမၤထွဲအဂီၢ် ပဝဲသ့ၣ်တဖၣ်ခဲအံၤ ပအိၣ်လၢကစၢ်ယွၤအမဲာ်ညါန့ၣ်လီၤ. အဃိန့ၣ် တနံၤအံၤန့ၣ် ကစၢ်ယွၤအကလုၢ်ကထါ လၢသးအိၣ် ဒီးဒုးသ့ၣ်နီၣ်ထီၣ်လိာ်သကိးပဝဲသ့ၣ်တဖၣ် ပသူၣ်ပသးကိးဒ်နီၢ်ဂၤဒဲး အဂ့ၢ်ခိၣ်တီ လၢတနံၤအံၤပမၤလိအီၤန့ၣ်မ့ၢ်ဒၣ် ကွၢ်ထံလီၤက့ၤပသး, ကွၢ်ထံလီၤက့ၤပသး. ပမ့ၢ်တဲလၢကလၤကျိာ်ဒ်ကမ့ၢ်ဒၣ် the self examine. ဆိဒီး တနံၤညါအံၤလံာ်စီဆှံတၢ်ဘၣ်ထွဲ ဒ်မုၢ်ကၢၢ် ပသရၣ်မုၣ်ဖးဖျါထီၣ်ဝဲဒၣ်ဝံၤလံ, မ့ၢ်ဝဲဒၣ် လူၤကၣ်အဆၢဖးဒိၣ် 6 အဆၢဖိ 37 တုၤလၢ 49, ဒီးတၢ်ဂ့ၢ်တခါအံၤန့ၣ် ဟဲအသးဒ်လဲၣ်, ဟဲအသးလၢဖဲလဲၣ်န့ၣ် မ့ၢ်ဒၣ်ပကစၢ်ခရံာ်သးဘိ အဝဲဒၣ်ဖဲအိၣ်ဝဲဒၣ်လၢစီၤၡံမိၣ်, စီၤၡံမိၣ်အံၤတဂၤဒ်မ့ၢ်ဝဲဒၣ် ပှၤဖၤရံၤၡဲ, စီၤၡံမိၣ်အဟံၣ်, ဒီးတၢ်ဂ့ၢ်တခါလၢသိၣ်လီၤသီလီၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်လီၤ. ဒီးတနံၤအံၤကစၢ်ခရံာ်သိၣ်စ့ၢ်ကီးယၤ, ဒီးကသိၣ်စ့ၢ်ကီးနၤလၢလံာ်စီဆှံ လၢပနၢ်ဟူအီၤတနံၤညါအံၤန့ၣ်လီၤ. ပမ့ၢ်ကွၢ်ဝဲဒၣ် တဲဝဲဒၣ်ဒ်လဲၣ်, သုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃာ်တၢ်တဂ့ၤ, ဒီးတၢ်တစံၣ်ညီၣ်ဃာ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုလီၤ. တနံၤညါအံၤန့ၣ် ပဝဲသ့ၣ်တဖၣ် တၢ်မၤအသး လၢယတၢ်အိၣ်မူပူၤန့ၣ် ယက့ၤထံၣ်လီၤက့ၤ ယတၢ်ဂံၢ်စၢ်ဘါစၢ် ဖဲယဖးလံာ်စီဆှံတဆၢအံၤန့ၣ်လီၤ. ဘၣ်မနုၤလဲၣ် ယဘၣ်တဲက့ၤဒ်အံၤလဲၣ်. ပဝဲသ့ၣ်တဖၣ်ဖဲပသ့ၣ်ညါလီၤပသး ကွ့ၡၢၣ်အတၢ်ပြၢန့ၣ် ပပြၢကိးမုၢ်နံၤလီၤ. သးဝံၣ်ဘ့ၣ်ဒီးပြၢ, သးဝံၣ်ကရူၢ်စၢ်ဒီးပြၢလီၤ. ဒီးပြၢကိးမုၢ်နံၤလီၤ တန့ၢ်ဆူနီတနံၣ်. အဘျီလဲၤပြၢတဘျီဒီး စံၣ်ညီၣ်ကွီၢ်တကျါအံၤဘဲလး, လဲၤပြၢတဘျီဒီးစံၣ်ညီၣ်ကွီၢ်တကျါအံၤန့ၣ် အဝဲသ့ၣ်တဖၣ်န့ၣ် အဲၣ်ဟ့ၣ်ဒၣ်အပှၤကၠိဖိကဒဲကဒဲလီၤ. တနံၤတနံၤန့ၣ်ဘၣ်မလဲၣ် ပဝဲသ့ၣ်တဖၣ် ပသးတခါအံၤန့ၣ် အဝဲဒၣ် ပာ်ဒ့ၣ်ပာ်ကမၣ်ဘၣ် ပဝဲသ့ၣ်တဖၣ်လီၤ. ပပာ်ဒ့ၣ်ပာ်ကမၣ်အဝဲသ့ၣ်တဖၣ် ခီဖျိလၢပဝဲသ့ၣ်တဖၣ် ပတမၤန့ၢ်ဆူၣ် ဒီးယဆိကမိၣ် ပှၤအမံလၢပှဲၤန့ၢ်ယၤဒ်တမ့ၢ်ကပာ်ဒ့ၣ်ပာ်ကမၣ် ဘၣ်ဆၣ်ပှၤဒ်သိးယၤကအိၣ်ခးပီပီလီၤမး. ဘၣ်ဆၣ်ဖဲယလဲၤကဲဘၣ်စံၣ်ညီၣ်ကွီၢ် တနံၣ်ခံနံၣ်ဘျီ တၢ်တခါ တၢ်တညီဘၣ်, အိၣ်ဒၣ်ထဲပှၤအဖျဲး, အိၣ်ဒၣ်ထဲပှၤအကလုာ်မုာ်, ဖဲန့ၣ်တဘျီမး ပထံၣ်ဒီးစံၣ်ညီၣ်ကွီၢ်တဂၤန့ၣ် တဲဝဲဒၣ်သးန့ၣ် သးတအဲၣ်ဒိးကဲစံၣ်ညီၣ်ကွီၢ်နီတစဲးဖိ, ပှၤကတဲာ်ကတီၤဃာ်ဝဲသးဒီတနံၣ်ဒီတလါ လၢာ်ဘူၣ်လၢာ်စ့အါက့ နဘၣ်လဲၤဃုပှၤတၢ်ကမၣ်လၢစ့ၣ်ဖီခိၣ်န့ၣ် သးတအဲၣ်ဒိးမၤဝဲ ဖဲမ့ၢ်ယပီၢ်ယၢ်လီၤယသး ယကဲအီၤ ယတၢ်အိၣ်မူတဝးဘျဲၣ်ဘျဲၣ် လဲၤစးသးယပာ်ဒ့ၣ်ပာ်ကမၣ်ဒၣ် ပှၤတဂၤန့ၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပတၢ်အိၣ်မူတဝးဘျဲၣ်ဘျဲၣ်အံၤန့ၣ် သုတမ့ၢ်အခံလၢာ်တဂ့ၤ, တဝးဘျဲၣ်ဘျဲၣ်န့ၣ်ဘၣ်မလဲၣ်, ပပာ်ဒ့ၣ်ပာ်ကမၣ်ပခိၣ်ပနၢ်, ပပာ်ဒ့ၣ်ပာ်ကမၣ်ဝဲဒၣ် ပကွ့ၡၢၣ်ခိၣ်နၢ်, ပပာ်ဒ့ၣ်ပာ်ကမၣ်ပတၢ်အိၣ်ဖှိၣ်သရၣ်, ပပာ်ဒ့ၣ်ပာ်ကမၣ်ပှၤမၤသကိးတၢ်, တၢ်ခါအံၤ တဝာ်ဘျဲၣ်ဘျဲၣ်တၢ်အိၣ်မူန့ၣ်ဘၣ်မလဲၣ်. ပမၤဘၣ်ကိးဂၤဒဲးလီၤ. အဃိန့ၣ် တနံၤညါအံၤန့ၣ် ကီၤလၤဝါအတၢ်ကတိၤဖိတခါ လၢပဝဲသ့ၣ်တဖၣ်ကိးဘျီဒဲး ပညီနုၢ်သူအီၤန့ၣ်တဲ Do not judge a man until you walk a mile in his shoe. တဘၣ်ပာ်ဒ့ၣ်ပာ်ကမၣ်ဆိပှၤဂၤ ဖဲတချုးနဒိးအခီၣ်ဖံးဒီးနလဲၤတၢ်လၢစှၤမံၤလၢ်တဂ့ၤ. တဘၣ်ပာ်ဒ့ၣ်ပာ်ကမၣ်ဆိပှၤတဂ့ၤ. အဃိကစၢ်ခရံာ်တနံၤညါအံၤဒ်တဲယၤလီၤ. ဒီးယနာ်စ့ၢ်ကီး ပှၤဒ်သိးယၤမ့ၢ်အိၣ်ဒီး တဲဝဲဒၣ်ကွၢ်ထံလီၤပသး, ကွၢ်ထံလီၤပသးန့ၣ်လီၤ. တလိၣ်ပဟးကွၢ်ပှၤဂၤဘၣ်, ပကကွၢ်လီၤပသးန့ၣ်လီၤ. အဃိန့ၣ် တနံၤညါအံၤ အိၣ်ဒီးတၢ်နီၤဖးဖိလွံၢ်ထံၣ် လၢလံာ်စီဆှံ လၢပကဟံးန့ၢ်သကိးအီၤ စးထီၣ်ဝဲဒၣ်ဖဲ 37 တုၤလၢ 49 န့ၣ် ပကနီၤဖးအလွံၢ်ပတီၢ်ဖိ, ဒီးယနာ်သပှၢ်ကတၢၢ်လၢတနံၤညါအံၤ ကစၢ်ယွၤဒ်ကကတိၤတၢ်ဒီးသုဝဲသပှၢ်ပှၢ် ဒ်အကတိၤတၢ်ဒီးယၤအသိးန့ၣ်လီၤ. တၢ်ဂ့ၢ်တၢတထံၣ် ကွၢ်ထံလီၤနသး, ခီဖျိနထံၣ်တၢ်မနုၤလဲၣ်. What are you seeing? နထံၣ်တၢ်မနုၤလဲၣ်. ပမ့ၢ်ကွၢ်ဝဲဒၣ်လူၤကၣ်အဆၢဖးဒိၣ် 6 အဆၢဖိ 37 တုၤလၢ 38 န့ၣ်, တၢ်လၢပှၤကညီန့ၣ် ထံၣ်ဒၣ်တၢ်လၢအသးစဲဝဲဒၣ်န့ၣ်လီၤ. တၢ်အိၣ်ပီ ဘၣ်ဆၣ်ထံၣ်ဒၣ်တၢ်လၢအသးစဲဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ် 37 မုၢ်ဂၤဒ်ယဖးဝံၤ 38 တဲ ဟ့ၣ်တၢ်တက့ၢ်ဒီးတၢ်က့ၢ်သုလီၤ. ပှၤကဃီၣ်ကစီဒီ ကဆီၣ်လီၤဃာ် ကဂံၢ်ဂူာ် ဒီးကမၤပှဲၤစိသရိာ် ဒီးကဟ့ၣ်လီၤလၢသုသးနါပှၢ်လီၤ. အဂ့ၢ်ဒ်အံၤ, သုဃီၣ်ဟ့ၣ်တၢ်အသိးန့ၣ် တၢ်ကဃီၣ်ဟ့ၣ်က့ၤသုလီၤ. တၢ်ကတိၤတခါအံၤ မ့မ့ၢ်ပှၤအဂၤတဲဒ်န့ၣ် ပဝဲသ့ၣ်တဖၣ် ပမ့ၢ်တတိၢ်နီၣ်နာ်က့ တဘၣ်နီတမံၤဘၣ်. အယ့ၣ်ၡူးစံးဝဲဒၣ်န့ၣ်လီၤ. လၢအမ့ၢ်ဒၣ် ပကစၢ်ခရံာ်သးဘိ တဲပှၤစံၣ်ညီၣ်တၢ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤ ပှၤလၢကစံၣ်ညီၣ်တၢ်န့ၣ် အိၣ်ဒၣ်တဂၤလီၤ. အဝဲဒၣ်မ့ၢ်ဒၣ်ဖိခွါကစၢ်ယ့ၣ်ၡူးခရံာ် လၢမုၢ်တနံၤ. အဃိန့ၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဖးဒိၣ် 17 အဆၢဖိ 30, 31 ဖဲန့ၣ်န့ၣ် လံာ်စီဆှံအီၤသိၣ်လိပဝဲသ့ၣ်တဖၣ်ဒ်လဲၣ်. မၤတၢ်အဆၢဖးဒိၣ် 17 အဆၢဖိ 30, 31 န့ၣ် အဝဲဒၣ်ဒုးသ့ၣ်နီၣ်ပှၤဒ် မၤသးဒ်န့ၣ်ဒီး ပှၤတသ့ၣ်ညါဘၣ်တၢ်ကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ မၤလိာ်ပှၤခဲလၢာ် အိၣ်လၢအလီၢ်တပူၤလၢ်လၢ် လၢအကပီၢ်ယၢ်လီၤက့ၤအသးလီၤ. အဂ့ၢ်ဒ်အံၤ, သ့ၣ်နံၤဖးသီလၢအကစံၣ်ညီၣ်ဟီၣ်ခိၣ် လၢတၢ်တီတၢ်လိၤ လၢပှၤလၢအပာ်လီၤဝဲတဂၤအစုပူၤလီၤ. ဒီးဒ်သိးပှၤခဲလၢာ်ကစူၢ်က့ၤနာ်က့ၤတၢ်န့ၣ်ဒီး ဒုးဂဲၤဆၢထၢၣ်အဝဲဒၣ်လၢတၢ်သံန့ၣ်လီၤ. ပကစၢ်ခရံာ်ထဲတဂၤလီၤ. မ့ၢ်ပှၤလၢကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢကစံၣ်ညီၣ်ပဝဲသ့ၣ်တဖၣ်အဃိန့ၣ် တဘၣ်စံၣ်ညီၣ်တၢ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤပဝဲသ့ၣ်တဖၣ် ပတဲကမၣ်ဘၣ် စံၣ်ညီၣ်ကမၣ်ဘၣ် မၤကမၣ်ဘၣ်တၢ်အါမး လၢပတၢ်အိၣ်မူပူၤန့ၣ်လီၤ. အဃိန့ၣ် တနံၤညါအံၤ တဲဝဲဒၣ် ပၢ်အိၣ်ဝဲဒၣ်တဂၤ ဒူၣ်ဖိထၢဖိအိၣ်ဝဲဒၣ်တဒူၣ်, အဝဲသ့ၣ် တၢ်ဖံးတၢ်မၤအဆင်တပြေဘျီ အဝၤန့ၣ် တဲဝဲဒၣ် အမါ ယကလဲၤဃုဖံးမၤတၢ်လၢထံဂၤကီၢ်ဂၤန့ၣ်လီၤ. ဒီးအဝဲဒၣ်လဲၤမၤတၢ် ဒီးလၢမဲာ်ညါအစိၤန့ၣ် phone ဒီးတအိၣ်ဘၣ်, က connect ထီၣ်အသးလၢတအိၣ်ဘၣ်. ဒီးအဝၤန့ၣ်ဟါမၢ်ဖးယံာ် မ့ၢ်တဲအဖုၣ်န့ၣ် ဟါမၢ်ဝဲဒၣ် 18 နံၣ် ဒီးအဝဲဒၣ်ဖံးတၢ်မၤဒီးဘၣ်လီၤဘၣ်စး ပာ်လီၤသးခဲက့ၤလီၤ. ဟဲက့ၤ ကွၢ်ဝဲဒၣ်အဟံၣ်, ဟဲက့ၤတုၤလၢဟါခီလီၤတၢ်ခံး, ခီပညီန့ၣ် ဖဲပှၤကမံအဆၢကတီၢ်န့ၣ် ကွၢ်ဝဲဒၣ်အဟံၣ်န့ၣ် လီၤဃိလီၤဃး ဒီးကွၢ်ဝဲဒၣ်အဟံၣ်န့ၣ် ဒ်သိးအဟးဒီးအခါအသိးန့ၣ် တမ့ၢ်လၢၤ, တၢ်အိၣ်တ့ၢ်ဒၣ်အမါလီၤ. ဘၣ်ဆၣ်ဖဲအဝဲသးကဟဲက့ၤနုာ်လၢဟံၣ်ခါန့ၣ် ထံၣ်ဝဲတၢ်လီၤဆီတခါ, အမါန့ၣ်မံဒီးပှၤပိာ်ခွါတဂၤလီၤ. ဖဲန့ၣ်တဘျီန့ၣ်တဲအီၤ ယၤန့ၣ် လၢနဂီၢ် ယဟးဃုဖံးဃုမၤတၢ်လၢနဒူၣ်ဖိထၢဖိအဂီၢ် ပဒူၣ်ဖိထၢဖိအဂီၢ် ယဟးပသ့ၣ်ထံ ယသးတီဒီးနၤ နဲနအိၣ်တ့ၢ်နကမၤဒီး ပိာ်ခွါအသီတဂၤ ဖဲန့ၣ်ဟံးထီၣ်ဒၣ်ဃဲၣ်တဘ့ၣ်ဒီးသးကကျီဝဲဒၣ် အမါ သးကကျီဝဲဒၣ်ဖိခွါတဂၤန့ၣ်လီၤ. ဘၣ်ဆၣ် ဖဲအဝဲဒၣ်အသးတဖျၢၣ်တဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ယကကိးပၢၢ်လီၤဒီးပကရှဲန့ၢ်ကပူၤဂ့ၤတၢ်အီၤ. ဖဲန့ၣ်အဝဲဒၣ်ကိးပၢၢ်လီၤဝဲဒၣ် လၢခံသ့ၣ်ညါဝဲဒၣ် ဖဲအဝဲဟးထီၣ်သီခါန့ၣ် အမါန့ၣ်အိၣ်ဟူးအသး အဝဲတသ့ၣ်ညါထွဲ ဘၣ်ဆၣ်ဖိ 18 နံၣ်လၢမံလၢအမါကပၤန့ၣ်မ့ၢ်ဒၣ်အဖိခွါလီၤန့ၣ် မ့ၢ်တတဲဘၣ်ဖုးဒီး မံကလီသံမး အဝဲကမၤသံဘၣ်အမါ ကမၤသံဘၣ်အဖိ ဒီးတမ့ၢ်ကသ့ၣ်ညါထွဲတၢ်နီတမံၤဘၣ်. အဃိန့ၣ် တနံၤညါအံၤ တၢ်အိၣ်မူ ကစၢ်ယွၤတဟ့ၣ်ပှၤခံသီခံသီ, ဟ့ၣ်ဒၣ်ပှၤတသီစ့ၢ်လီၤ. အဃိတနံၤအံၤပာ်သူၣ်ပာ်သးလၢ သုတစံၣ်ညီၣ်ကမၣ်တၢ်တဂ့ၤ. တၢ်လၢတဘျီဘျီပမၤဆိတၢ်န့ၣ် ကဲထီၣ်က့ၤတၢ်လီၤနံၤဒီးအိၣ်, ကဲထီၣ်က့ၤတၢ်သးတမုာ်ဒီးအိၣ်. ယသ့ၣ်နီၣ်ဖဲပဒီမါဝၤခံဂၤ တၢ်ဘျးဟုၣ်ပတၢ် တၢ်မနုၤမးတအိၣ်, ယမါအဖိပာ်ထွဲ အလီၢ်ကီဝဲဒၣ်. ဖဲန့ၣ်န့ၣ် ပဝဲသ့ၣ်တဖၣ် ပလဲၤဟးဝဲဒၣ် honeymoon လၢ အီစထြ့လယါ တချုးလၢပလဲၤန့ၣ် ပလဲၤတုၤဝဲဒၣ်လၢ ကၠနပူၤရံၤ အကဘီယူၤပျီန့ၣ်အိၣ်. ဖဲန့ၣ်န့ၣ် ယတံၤသကိးသရၣ်တဂၤမ့ၢ်တၢ်မနုၤထိးဘၣ်သးန့ၣ် တဲဃ့ဝဲဒၣ် ယ phone ဒီးဝဲဒၣ် ထံၣ်ဝဲဒၣ်လၢယမါအ phone န့ၣ် connection လါသးမး, အလီၤဝဲဒၣ်တၢ်ကစၢ်ကီၢ်စၢ်ခါလီၤ. ဘၣ်ဘၣ်ဖံးဖံး တၢ်မ့ၢ်သ့ၣ်ညါတခါခါမး, တၢ်ယမါအ phone န့ၣ်ဟးမၤန့ၣ်, ဆိဒီး ဖဲန့ၣ်အဝဲဒၣ် ထံၣ်ဝဲဒၣ် connection လါဘျီန့ၣ် တဲဝဲဒၣ် အခုဘယ်မှာနေတယ်, အဘျီလၢ line ဖီခိၣ်န့ၣ် တောင်ငူမှာနေတယ်. အဝဲန့ၣ် တၢ်အဝဲသ့ၣ်ညါဒၣ် phone တဖျၢၣ်န့ၣ် အိၣ်တၢ်ဘျးဖီၣ်လီၤန့ၣ်, ပှၤက့ၤစံးဆၢတၢ် အိၣ်လၢဒီအူလီၤန့ၣ်, ကုလီၤဝဲန့ၣ် ပသးစၢၢ်ဆၢပဝဲပဒီသကိးလုၢ်အီၤဒီး ယမါန့ၣ်ခွါ, အဘျီအဝဲတဲဝဲဒၣ် နဲနမၤတၢ်မနုၤလဲၣ်. အဘျီတၢ်က့ၤကွဲးဒီးလၢကညီ, ယတမၤတၢ်နီတမံၤဘၣ် ယအိၣ်လၢဟံၣ်, ဟဲတၢ်ဘျးတဂၤ, ကတိၤပယီၤကျိာ်လဲၤဘၣ်လီၤ, ကတိၤပှၤကညီကျိာ်လဲၤဘၣ်လီၤ. ဖဲလီၤန့ၣ် ဖဲပကတိၤသကိးတၢ်ကဒီး တၢ်ဆၢကတီၢ်ဘၣ်လၢပကဘၣ်လဲၤတန်းစီန့ၣ် တၢ်ဘျး phone တဖျၢၣ် မၤပှၤလၢ God bless you, take care. ဖဲန့ၣ်ဘျီန့ၣ် ယတံၤသကိးသရၣ်တဂၤတဲ ဟံးအံၤတၢ်ဘျးတဂၤအဆံးမံၤန့ၣ်, ကတိၤကလီၤဝါကျိာ်လဲၤဘၣ်လီၤ, ဝံၤတတဲ ဆၢဂ့ၤဆၢဝါပှၤဒံး. ဖဲန့ၣ်ဘျီန့ၣ် တၢ်တခါဟဲနုာ်လီၤလၢ အမူဖိအမိၢ်ပူၤန့ၣ် တမ့ၢ်ဘၣ်, ပှၤသ့ၣ်ညါယခီန့ၣ် အိၣ်ဒၣ်ယမိၢ်တဂၤလီၤ. အဃိန့ၣ် အဝဲဒၣ်ဆဲးကွၢ် အမိၢ်နၤ အဘျီလၢ phone ဒၣ်စဲး အံၤယၤလီၤ. အိ လၢစတၢ်ဒ်ဝဲပဆိကမိၣ်သ့တၢ်ဘျးတဂၤ, ကတိၤကလီၤဝါကျိာ်လဲၤကွၢ်, ကတိၤပယီၤကျိာ်လဲၤကွၢ်လၢစတၢ်မ့ၢ်ပမိၢ်, အဝဲလဲၤနုာ်သုပှၤအခီန့ၣ် ဝဲပဆိကမိၣ်တၢ်ဘျးတဂၤမ့ၢ်အဘျီဒ် connection မံလံ. အဃိန့ၣ် ယကသ့ၣ်နီၣ်က့ၤတၢ်ခါန့ၣ် တဘျီဘျီတၢ်မိၣ်နံၤသး, ဘၣ်မနုၤလဲၣ် တဘျီဘျီပပာ်ဒံးပာ်မၤ အံၤ ပတဲအံၤတၢ်ဘျးတဂၤ ဖျဲးပသ့ကတိၤကညီကျိာ်လဲၤဘၣ် ကတိၤကလီၤပယီၤကျိာ်လဲၤဘၣ် ကတိၤကလီၤဝါကျိာ်လဲၤဘၣ် တကးဒံးဘၣ် ပတၢ်ဟးန့ၣ် ဆၢဂ့ၤဆၢဝါဒံးပှၤလၢဒၣ်န့ၣ် God bless you and take care အိ တၢ်ဘျးတဂၤအံၤ ဘၣ်ဘၣ်ဃးလၢခံမ့ၢ်ဝဲဒၣ် အမိၢ်န့ၣ် အဝဲဒၣ် ယမါန့ၣ်တချံဟးထီၣ်ခါန့ၣ် အဝဲဒၣ် အခီန့ၣ် သုတ့ၢ်ယမိၢ်အ phone လီၤ ယမိၢ်န့ၣ် အဝဲမံဖီၣ်ထီၣ် phone ဒီးအခီတခါအံၤအိးထီၣ်သးလီၤ. အဃိန့ၣ် ဝဲပဆိကမိၣ်ပမံၤပှၤလၢတၢ်ဘျးလိၤလိၤ, ဒီးမ့ၢ်တၢ်တခါလၢ တၢ်လၢဘၣ်ဆိကမိၣ်က့ၤအီၤ. အဃိန့ၣ် တနံၤညါအံၤ ပဝဲ ပတၢ်အိၣ်မူပူၤန့ၣ် ပစံၣ်ညီၣ်ကမၣ်ဘၣ်တၢ် တဘျီဒုတကးလၢၤ. ဘၣ်ဆၣ်ဖဲကစၢ်ခရံာ် ဒုးသ့ၣ်နီၣ်ထီၣ်က့ၤပှၤတၢ်ဂ့ၢ်မနုၤလဲၣ်န့ၣ်, ပမ့ၢ်ကွၢ်ဖဲလံာ်လူၤကၣ်အဆၢဖးဒိၣ် 6 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ် လူၤကၣ်အဆၢဖးဒိၣ် 6 အဆၢဖိ 41 န့ၣ် ကျိၤတဘိ အိၣ်လၢနမဲာ်သၣ် နမဲာ်ဒၣ်နဲအပူၤန့ၣ် နတဆိကမိၣ်ဘၣ်ဒီး, ဘၣ်မနုၤလၢနကွၢ်ထံတၢ်အလ့ၣ်အဒ့လၢနဒီပုၢ်ဝဲၢ် အမဲာ်သၣ်အပူၤန့ၣ်လဲၣ်. ဒီးနစံး, နဒီပုၢ်ဝဲၢ်, နမဲာ်သၣ်အပူၤန့ၣ်တၢ်ကမူၤအိၣ်, ပျဲယခွဲးထီၣ်ဒံးနၤန့ၣ် ကနီၣ်နနဲယၤလၢနဂီၢ်န့ၣ်, ဖဲန့ၣ်ကစၢ်ခရံာ်တၢ်ကတိၤတဲဒၣ် ပျဲယခွဲးထီၣ်နၤတက့ၢ်. ဘၣ်ဆၣ်လၢနမဲာ်သၣ်အပူၤအိၣ်ဒီးကျိၤတဘိန့ၣ် နတထံၣ်ဘၣ်. အဃိန့ၣ် မ့ၢ်တနံၤအံၤ တၢ်ဂ့ၢ်တခါ လၢပကစၢ်ခရံာ်တဲဝဲဒၣ် မတၤမးတလၢပှဲၤဘၣ်ဧၢ. ပမ့ၢ်ပှၤဂံၢ်စၢ်ဘါစၢ်ကိးဂၤဒဲးလီၤ. ဘၣ်ဆၣ်အါတက့ၢ်ပဝဲန့ၣ် ပတထံၣ်လီၤ ပတၢ်မ့ၢ်တၢ်နီတဘျီ, ဖးထံၣ်ဒၣ်ပှၤတဂၤန့ၣ်ဒ်အံၤ, ပှၤတဂၤန့ၣ်ဒ်အံၤဒီး အဃိန့ၣ်တနံၤအံၤ နကွၢ်တၢ်မနုၤလဲၣ်, ဒီးနထံၣ်တၢ်မနုၤလဲၣ်. တနံၤညါအံၤ တၢ်အိၣ်မူလၢပဘၣ်ကွၢ်န့ၣ် မ့ၢ်ဒၣ် ပှၤလၢအဆှၢပှၤကစၢ်ခရံာ်, ပတဘၣ်ကွၢ်တၢ်လၢကကဲထီၣ်ဝဲဒၣ်တၢ်ပာ်န့ၢ်ပာ်ကမၣ်, ဒီးကကဲထီၣ်စ့ၢ်ကီးဒၣ် တၢ်စံၣ်ညီၣ်ကမၣ်ပှၤဂၤဘၣ်. အဃိတနံၤအံၤ ဒိးစဲးလီၤက့ၤပသး လၢတနံၤအံၤတၢ်လဲၤအပူၤ, ကွၢ်ထံလီၤက့ၤပသး လၢပတၢ်အိၣ်မူပူၤ အဂ့ၢ်ဒ်လဲၣ်, မုၢ်အိၣ်ဝဲဒၣ်တနံၤ, ဒ်နဃီၣ်ဟ့ၣ်တၢ်အသိး, တၢ်ကဃီၣ်ဟ့ၣ်နၤန့ၣ်လီၤ. ထံကီၢ်ဝဲဒၣ်တဘ့ၣ် အဝဲသ့ၣ်ပှၤအသးမံပှၢ်န့ၣ် ဘၣ်လဲၤဆှၢဒၣ်လၢပှၢ်ပူၤလီၤ. ခဲဒ်အံၤ ထံကီၢ်ဒ်န့ၣ်စ့ၢ်တမ့ၢ်ကိးလၢၤဘၣ်. ဖဲန့ၣ်ပၢ်တဂၤအသးပှၢ်ဒီးအဖိခွါန့ၣ် သ့အဲၣ်အပၢ်လီၤ. ဘၣ်ဆၣ်ဆၢကတီၢ်ဘၣ် အမါတဲဝဲဒၣ် နဘၣ်လဲၤစိာ်နပၢ်လၢပှၢ်ပူၤဘၣ်လံ. ဒီးအဝဲန့ၣ်မၤထီၣ်ဝဲဒၣ်ဆဲတဖျၢၣ် ဒီးအဝဲဒၣ်မၤထီၣ်န့ၣ်ကုဖိတဒု ဒီးကလဲၤဝံဝဲဒၣ်အပၢ်, ဒီးကလဲၤပာ်လၢပှၢ်ပူၤ ကလဲၤပာ်သံဝဲလီၤန့ၣ်, ဘၣ်ဆၣ်အဝဲဒၣ်သးကညီၤအပၢ်အဃိတၢ်မနုၤလဲၣ်, ဆှၢလီၤန့ၢ်ဝဲယထါတဘ့ၣ်, ယထါတဘ့ၣ်အီၤဒိၣ်တလၢ အဃိအဝဲတံာ်ဝဲဒၣ်တခီပၤ, တံာ်ဝဲဒၣ်တခီပၤလီၤ ဒုးလုၢ်ဒီးအပၢ်လဲၤ လဲၤဝဲဒၣ် ဖဲန့ၣ်အခါန့ၣ် ဖဲအဝဲဒၣ်လဲၤဒီးထံၣ်ဝဲဒၣ် အဖိခွါန့ၣ် သ့ဃာ်ဝဲဒၣ် ယၣ်လၢအဝဲပာ်တ့ၢ်ဝဲတခီန့ၣ် အဖိခွါန့ၣ်ချံးဃာ်ကၠါကၠါနးနး, ဒီးအဖိခွါန့ၣ် ထံၣ်ဝဲဒၣ်အတၢ်ဖီၣ်ဝဲဒၣ်ဃဲၣ် ဒီးတ့တၢ်လီၤ. ဖဲန့ၣ်အဝဲယီၢ်ဝဲဒၣ်အပၢ် လၢကလဲၤဆှၢဒၣ်လၢပှၢ်ပူၤဒီး တဲဝဲဒၣ်, ဖိခွါ, အပၢ်ကလဲၤဆှၢနဖုလၢပှၢ်ပူၤတဘျီ, ဒီးဖိခွါဧၢ, ပၢ်ပၢ်တံာ်ဝဲဒၣ် ယၣ်ဖးထီတဘ့ၣ် နဟံးဃာ်, ဒီးအခဲနမၤတၢ်မနုၤလဲၣ်. ဘျီအဖိခွါတဲ အပၢ်နသးမံပှၢ် ယကဆှၢနၤအဂီၢ် အခဲယပာ်ဃာ်ဝဲဒၣ်ယၣ်န့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါ လၢပကဘၣ်ဆိကမိၣ်က့ၤ, တနံၤညါအံၤ နစံၣ်ညီၣ်တၢ်ဒ်ညီမီၢ်ဧၢ, ဘၣ်ဆၣ်မုၢ်တနံၤ ဖဲတၢ်စံၣ်ညီၣ်က့ၤန့ၣ် တနံၤညါအံၤ ပကပာ်သူၣ်ပာ်သးက့ၤအဃိန့ၣ် ပသုတစံၣ်ညီၣ်, ပသုတပာ်ဒ့ၣ်ပာ်ကမၣ်ဆိ, ဒီးပသုတထံၣ်ထဲပှၤအမဲာ်တၢ်အလံာ်ဒ့တဂ့ၤ, ထံၣ်တၢ်လၢကစၢ်ယွၤမၢနထံၣ်, put Jesus, put on Jesus, ကူထီၣ်သိထီၣ်ခရံာ်, ဒီးကွၢ်တၢ်လၢယ့ၣ်ၡူးအမဲာ်ချံတက့ၢ်. တၢ်ဂ့ၢ်ခံခါတခါ, ဖဲလူၤကၣ်အဆၢဖးဒိၣ် 6 အဆၢဖိ 39 န့ၣ်, နပိာ်မတၤအခံလဲၣ်. တနံၤညါအံၤလီၤ, ပတဒဲအါအါ, နစစ်ဆေးလီၤက့ၤနသး နပိာ်မတၤအခံလဲၣ်. ဖဲအဆၢဖိ 39 န့ၣ်, ပှၤမဲာ်ဘျီၣ်ဒုးနဲၣ်ကျဲလၢပှၤမဲာ်ဘျီၣ်ဘၣ်ကသ့ဧါ. ကလီၤတဲာ်ဆူတၢ်ပူၤခံဂၤလၢာ်တမ့ၢ်ဘၣ်. တနံၤညါအံၤ ပှၤအမဲာ်ဘျီၣ်, တီခိၣ်ရိၣ်မဲပှၤအမဲာ်ဘျီၣ်ဒ် တနံၤညါအံၤဒ်ကစၢ်ခရံာ်တဲလီၤ, ကလီၤတဲာ်ခံဂၤလၢာ်လီၤ. အဃိတနံၤညါအံၤ မ့ၢ်နဆှၢတၢ်, မ့တမ့ၢ် နပိာ်မတၤအခံလဲၣ်. နမ့ၢ်ပိာ်ပှၤအမဲာ်ဘျီၣ်အခံ, တနံၤညါအံၤ အဝဲဆှၢနၤတမ့ၢ်ကတုၤ. ဘၣ်ဆၣ်တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤသ့ၣ်တဖၣ်, ကစၢ်ယ့ၣ်ၡူး ပသးဝဲဒၣ် ယ့ၣ်ၡူးဆှၢယၤမုာ်သးဒိၣ်မး, တဘျီဘျီလၢတၢ်မုာ်အဃိ ယ့ၣ်ၡူးဆှၢပှၤ, ပှၤအမူဆှၢပှၤ, အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပလဲၤဒၣ်လၢ 2025, တနံၤညါအံၤ 28 သီ, တနံၤညါအံၤ ပတမ့ၢ်ပှၤမဲာ်ဘျီၣ်ဆှၢပှၤဘၣ်. ပှၤအမဲာ်ထံၣ်တၢ် လၢအမ့ၢ်ဒၣ်ဒိလီၤသးလၢဟီၣ်ခိၣ်အကပီၤ, ယ့ၣ်ၡူးဆှၢပှၤန့ၣ်လီၤ. မ့မ့ၢ်ပှၤအမဲာ်ဘျီၣ်ဆှၢတၢ်ဒုး, တနံၤညါအံၤ တမ့ၢ်ပကတုၤနီတဂၤဘၣ်. မ့ၢ်တနံၤညါအံၤ နပိာ်မတၤအခံလဲၣ်န့ၣ်သ့ၣ်ညါ, တဲဝဲဒၣ်ကၠိအိၣ်ဝဲဒၣ်တဖျၢၣ်, ကၠိတဖျၢၣ်န့ၣ် လီၤပှီၢ်လီၤဟိထီၣ်လံ. ဒီးသရၣ်န့ၣ် ဂုာ်ကျဲးစၢးဃုဝဲဒၣ်တၢ်မၤဘူၣ်မၤတီၢ်လၢကၠိဂီၤကစီဒီ, ဘၣ်ဆၣ်ဒ်လဲၣ်မး ကၠိဖိမိၢ်ပၢ်သ့ၣ်တဖၣ်ဟ့ၣ်တန့ၢ်ဘၣ်ဘျီန့ၣ်, အဘျီဒုးအိၣ်ဒၣ်ကၠိဖျၢၣ်ကလီၤပှီၢ်လီၤ. ဖဲန့ၣ်သရၣ်အံၤန့ၣ် ကိးဖှဲးဒၣ်ကၠိဖိသ့ၣ်တဖၣ်ခဲလၢာ်, ပအဲၣ်ဒိးမၤဂ့ၤထီၣ်ပကၠိ, နာ်က့ကၠိအဖၢတအိၣ်လၢၤဘၣ်. အဃိန့ၣ် ယတဲသုတခါ, စးထီၣ်ခဲမုၢ်ဆ့ၣ်န့ၣ် ယဖိသ့ၣ်တဖၣ်ကိးဂၤဒဲး လၢဝ့ၢ်တဖျၢၣ်အံၤအပူၤန့ၣ် သုဘၣ်ဟးဃုာ်ယၤတၢ်ကိးဂၤဒဲးလီၤ. ကၠိဖိလၢအမဲာ်ချံပျူၤတၢ်ပျူၤ, ဘၣ်ဆၣ် သုကဘၣ်ဃုာ်တၢ် ဒ်သိးတဘၣ်ဒိကၠိအလၤကပီၤအဂီၢ်န့ၣ် သုဘၣ်ဃုာ်အီၤ ဘံၣ်ဘံၣ်ဘၢဘၢသိၣ်သိၣ်သ့သ့န့ၣ်လီၤ. သုကဘၣ်ဒ်သုကဘၣ်ဃုာ်န့ၢ်တၢ်လၢကၠိတဖျၢၣ်အံၤအဂီၢ်လီၤ. ဖဲန့ၣ်ပှၤကၠိဖိသ့ၣ်တဖၣ် အါ တၢ်ဃုာ်တၢ်ဘျၣ်န့ၣ်တဂ့ၤဘၣ်. နာ်က့လီၤ ပသရၣ်မၢပှၤ, ပတလဲၤတသ့ဘၣ်, ပကၠိတဖျၢၣ်အံၤကဂ့ၤဂီၢ်ကျဲအိၣ်တ့ၢ်တဘိလီၤ. တနီၤနီၤဟးထီၣ်တဂၤဖိ, တဂၤဖိ, တွဲထီၣ်သးခံဂၤဖိ, ခံဂၤဖိလၢတၢ်မနုၤလဲၣ်, ကလဲၤဃုာ်သကိးတၢ်လီၤ. ဖဲသရၣ်ကွၢ်လၢ်န့ၣ် ပှၤဖိသၣ်ဝဲဒၣ်တဂၤ အဝဲတဟးထီၣ်လၢၤဘၣ်. ဒီးသရၣ်န့ၣ်ဟဲသံကွၢ်, ပကွၢ်, ပှၤလဲၤမး နဲတလဲၤ, တဲဒၣ်သရၣ်ဧၢ, နမၢပလဲၤဃုာ်တၢ်န့ၣ်တဂ့ၤဘၣ်. လံာ်စီဆှံပူၤ တဲစ့ၢ်ကီးပှၤလၢ Sunday school န့ၣ် တဲဒၣ် တၢ်ဃုာ်တၢ်ဘျၣ်န့ၣ်တဂ့ၤဘၣ်. ဒီးနတဲဝဲပဘၣ်လဲၤဃုာ်တၢ်လၢမတၤမးတဘၣ်ထံၣ်ဘၣ်. သရၣ်ဧၢ, မတၤမးမ့ၢ်တထံၣ်နၤ ယနီၢ်ကစၢ်ယထံၣ်လီၤယသး. အဃိန့ၣ် ယဲဒ်တလဲၤဧါ, နမ့ၢ်တြီၤကၠိထုးဒီး, ဖဲသရၣ်န့ၣ် အမဲာ်ထံလီၤဖီၣ်ဃုာ်ဂၤ, ဖိခွါဧၢ, ယဒိးစဲးဒၣ်ပှၤကၠိဖိကိးမုၢ်နံၤလီၤ. ဒီးပှၤကၠိဖိကိးမုၢ်နံၤလဲၤဃုာ်တၢ်တၢ်ကိးဂၤဒဲးလီၤ. ဘၣ်ဆၣ်တညီအံၤတၢ်ဒိးစဲးပူၤ ယထံၣ်ပှၤဖျိဒၣ်နၤတဂၤလီၤ. လဲၤကိးက့ၤနတံၤသကိးသ့ၣ်တဖၣ်, တနံၤညါအံၤ ပကမၤအဂ့ၤကတၢၢ်, ဒီးကၠိဖိတဂၤအံၤလီၤ. ကဲထီၣ် တနံၤပှၤလၢအက့ၤတီခိၣ်ရိၣ်မဲက့ၤကၠိတဖျၢၣ်န့ၣ်, ဒီးအဝဲသိၣ်လိက့ၤဒၣ်တၢ်မနုၤလဲၣ်န့ၣ်မ့ၢ်ဒၣ်, သိၣ်လိက့ၤဒၣ် ethic လၢကၠိတဖျၢၣ်န့ၣ် သရၣ်ဖးဒိၣ်တဂၤန့ၣ်လီၤ. ဒီးတၢ်ဟ့ၣ်ဒိန့ၣ်ဟ့ၣ်က့ၤဝဲဒၣ် အသရၣ်အတၢ်ဟ့ၣ်ဒိတခါလီၤ. အဃိတနံၤအံၤ ကၠိခိၣ်ကၠိနၢ်မ့ၢ်တဂ့ၤဒံးမး ကၠိကဘၣ်ဃုာ်တၢ်လီၤ. တနံၤအံၤထံကီၢ်မ့ၢ်တဂ့ၤဒံး, ထံကီၢ်ကအိၣ်ဒီးတၢ်ဟုၣ်တၢ်ဘျၣ်လီၤ. အဒိၣ်ကတၢၢ် ခရံာ်တၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်ပှၤကွၢ်သိ, မ့ၢ်တလၢပှဲၤဒံး တၢ်အိၣ်ဖှိၣ်ဖိသ့ၣ်တဖၣ်ကအိၣ်သံလီၤ. အဃိသတးန့ၣ် တၢ်အိၣ်ဖှိၣ်သရၣ်တမ့ၢ်ကလၢပှဲၤနီတဂၤ, အဂ့ၢ်ဒ်လဲၣ်, တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ် လၢပှၤမဲာ်ဟံၣ်တအိၣ်ကဘၣ်. အနံၣ်ဒ်မ့ၢ်တၢ်လၢပဘၣ်သူၣ်ပာ်သး, နဆှၢတၢ်ဒ်ပှၤမဲာ်ဘျီၣ်, မ့တမ့ၢ်နပိာ်ပှၤမဲာ်ဘျီၣ်အခံဂၤ, မ့မ့ၢ်ပဝဲလၢအမ့ၢ်ကစၢ်ယ့ၣ်ၡူးခရံာ် အကလုၢ်ကထါဒ်သိၣ်လိပှၤဒ်လီၤ. ပှၤမဲာ်ဘျီၣ်, ဒ်သုတဘၣ်နါစိၤပိာ်အခံတဂ့ၤ. နဲလဲၤဘျီၣ် အဝဲလဲၤဘျီၣ် ခံဂၤလဲၤဘျီၣ်ဘျီ ကလီၤတဲာ်ဝဲဒၣ်ဆူတၢ်ဟးဂီၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ်လၢလံာ်စီဆှံသိၣ်လိပှၤန့ၣ်, နသးစဲတၢ်မနုၤလဲၣ်. အဃိအံၤ တၢ်လၢပှၤကညီန့ၣ် နလဲၤလၢဆဲးတဖျၢၣ်ဒ်သိးသိးလီၤ. ခံဂၤန့ၣ် လဲၤအခီၣ်ကါတဒ်သိးဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်ဖဲအဆၢဖိ 43 န့ၣ်, အဂ့ၢ်ဒ်အံၤ, သ့ၣ်လၢအဂ့ၤန့ၣ် တသၣ်ထီၣ်ဘၣ်လၢအအၢဘၣ်, ဒီးသ့ၣ်လၢအအၢန့ၣ် တသၣ်ထီၣ်ဘၣ်လၢအဂ့ၤဘၣ်. အဂ့ၢ်ဒ်အံၤ, သ့ၣ်တထံၣ်လၢ်လၢ်န့ၣ် ပှၤသ့ၣ်ညါအီၤလၢအသၣ်ဒၣ်ဝဲလီၤ. အဂ့ၢ်ဒ်အံၤ, လၢတၢ်ဆှုၣ်အလိၤန့ၣ် ပှၤတဒဲးဘးစပံးသၣ်ဘၣ်, ဒီးလၢတၢ်ဆှုၣ်သပှီၤအလိၤန့ၣ် ပှၤတဒဲးဘးချၢၣ်ဒၢဘၣ်, ချၢၣ်ဒၢသၣ်စပံးသၣ်တသ့ဘၣ်. တနံၤညါအံၤ သးဆှုၣ်စ့ၢ်ကီးသးချၢၣ်ဒၢသးတသ့ဘၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပတၢ်သးစၢၢ်ဆၢ မ့ၢ်တၢ်မနုၤလဲၣ်. တၢ်လၢပှၤစူၢ်က့ၤနာ်က့ၤတၢ် ကစၢ်ခရံာ်ပာ်လီၤပှၤအံၤလၢပကသၣ်ထီၣ်အဂီၢ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲပတစ့ၢ်ဝဲစ့ၢ်သ့ၣ်သၣ်, ပကဘၣ်သၣ်ဒ်လဲၣ်, ပတဆိကမိၣ်ဘၣ်. အဃိန့ၣ် တနံၤညါအံၤ လံာ်ကလၤတံ အဆၢဖးဒိၣ် 3 အဆၢဖိ 1 တုၤလၢ 3 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကလၤတံ အဆၢဖးဒိၣ် 3 အဆၢဖိ 1 တုၤလၢ 3 န့ၣ် ပှၤဟးဂီၤ ပှၤကလၤတံဖိ လၢတၢ်ပာ်ဖျါထီၣ်ယ့ၣ်ၡူးခရံာ်ဒိးသံသးလၢထူၣ်စုညါအလိၤ, လၢသုမဲာ်ညါသ့ၣ်ဧၢ, မ့ၢ်မတၤမၤကဒါသုမဲာ်တဂၤလဲၣ်. တၢ်မိၣ်သ့ၣ်ညါယသးလၢသုထဲအံၤတမံၤ, မ့ၢ်သုဒိးန့ၢ်သးလၢတၢ်မၤဘၣ်ဃးဒီးတၢ်သိၣ်တၢ်သီ, မ့ၢ်လၢတၢ်နာ်ဘၣ်ဃးဒီးတၢ်နၢ်ဟူလဲၣ်. မ့ၢ်သုဟးဂီၤထဲအံၤညါ, မ့ၢ်သုဟးဂီၤ မ့ၢ်သုဟးဂီၤထဲထဲအံၤဧါ. သုမၤထီၣ်သီလၢသး, ဒီးခဲကနံၣ်အံၤ မ့ၢ်သုကမၤဝံၤက့ၤအီၤလၢတၢ်ညၣ်န့ၣ်ဧါ. စီၤပီလူးပာ်ဒ့ၣ်ပာ်ကမၣ်ဝဲဒၣ် ပှၤကလၤတံဖိသ့ၣ်တဖၣ်, တၢ်လၢသုသူၣ်ထီၣ်လၢယဟ့ၣ်တ့ၢ်သုလၢအမ့ၢ်ဒၣ်ဘၣ်ဃးဒီးကစၢ်ခရံာ် လၢသးအံၤန့ၣ် တနံၤအံၤသုနၢ်ဟူဝဲဒၣ် တၢ်ဘီၣ်တၢ်ညီ, သုနၢ်ဟူဝဲဒၣ် တၢ်ဖံးအီၣ်မၤအီၣ်ညီဂ့ၤဘျီတၢ်မနုၤလဲၣ်, သုသးက့ၤသူၣ်ထီၣ်က့ၤ, သုသးက့ၤမၤက့ၤအီၤလၢဘၣ်ဃးဒီး တၢ်ဖံးတၢ်ညၣ် အအံၤသိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲးလီၤ. အဃိတနံၤအံၤ လံာ်စီဆှံ အပူၤမ့ၢ်တအိၣ်နာ်က့ လၢပှၤကညီအထါ သ့ၣ်ပိၢ်လုၢ်တဂ့ၤ, ဝၣ်ပိၢ်လုၢ်တဂ့ၤ, ပထံၣ်ဘၣ်မုၢ်မဆါန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲသ့ၣ်တဖၣ် တၢ်ဂၢၢ်တၢ်ကျၢၤဝဲဒၣ် ဆံးစှၤဝဲဒၣ်လီၤ. အဃိန့ၣ် ထါစံးထီၣ်ပတြၢၤယုၢ် 37 အဆၢဖိ 4 န့ၣ် လံာ်စီဆှံတဲပှၤတၢ်အဂၤတခါ, တနံၤညါအံၤဝဲဖးမုၢ်လၢ် လၢတၢ်မနုၤလဲၣ်, တၢ်အဂၤအဆၢကတီၢ်န့ၣ် ထါစံးထီၣ်ပတြၢၤ 37 အဆၢဖိ 4 န့ၣ်သိၣ်လိဘၣ် မုၢ်လၢ်စ့ၢ်ကီး တၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးတၢ်ဃ့တဖၣ်လၢနသးလီၤ. တနံၤအံၤပဝဲပှၤစူၢ်က့ၤနာ်က့ၤတၢ် မ့ၢ်ပမုၢ်လၢ်လၢကစၢ်ယွၤအပူၤကစီဒီဧါ, မ့ၢ်နသးစၢၢ်ဆၢကစၢ်ယွၤကစီဒီဧါ, မ့ၢ်နသးစဲကစၢ်ယွၤကစီဒီဧါ. အါတက့ၢ် ယမ့ၢ်ဘါထုကဖၣ်, ဒီးယမ့ၢ်ဟ့ၣ်ခီဟ့ၣ်နီၤတၢ်န့ၣ်, တၢ်လၢယတဲ တၢ်အရ့ဒိၣ်န့ၢ်ခရံာ်, မ်အသုတဟဲအိၣ်လၢနတၢ်အိၣ်လၢကစၢ်ယွၤအမဲာ်ညါတဂ့ၤ. ယဟ့ၣ်ပလီၢ်တၢ်ပှၤဂီၢ်မုၢ်ထီဘိလီၤ. ဘၣ်ဆၣ်မၤကၢၢ်ဖဲပိာ်မုၣ်ကရၢန့ၣ်, ဖဲသရၣ်မုၣ်တဂီၤသိၣ်လိတၢ်သးဝံၣ် ယၤလူၤသးဝံၣ်ပိာ်အခံန့ၣ် ယခိၣ်နူာ်ပူၤန့ၣ် တၢ်သးဝံၣ်ဟဲနုာ်လီၤတယုၢ်. ဒီးဘၣ်မနုၤလဲၣ် က့ယတံၤသကိးတဂၤ မ့ၢ်ယကွဲးန့ၢ်တၢ်သး အါဘၣ်လီၤ, အအံၤတၢ်သးမ့ၢ်ဟဲဒ်စါန့ၣ်ချ့လီၤ. ဘၣ်ဆၣ်ယသးကခံဒီးဘီဖဲ ဒီးယသးကမၤလီၤ ယမ့ၢ်မၤလီၤစိၤဝံၤလံန့ၣ် တလိၣ်မၤယကွဲးလၢၤ. ဘၣ်ဆၣ်ယသးခါဟဲနုာ်လၢအဂၤတဖျၢၣ်, တၢ်အရ့ဒိၣ်န့ၢ်ကစၢ်ခရံာ်, မ်သုတဟဲနုာ်လၢနပူၤလၢအမဲာ်တၢ်ဂၢၢ် အိၣ်ဘၣ်ဝဲဖျ့ဖျ့ ယတမၤနီၣ်လၢၤဘၣ်. ကစၢ်ယွၤအိၣ်တၢ်သးဝံၣ်အိၣ်ပီက့ၤလီၤဝဲ. ဘၣ်ဆၣ်ဟဲသီၣ်လီၤသီၣ်တဆံးလီၤလီၤ. တၢ်အံၤမ်ယမ့ၢ်မၤဒုးဒုးဝံၤလီၤ. ဒီးအတၢ်စ့ၢ်ဖိန့ၣ်မုာ်မုာ်အီၤဒၣ်ဒုး. ဘၣ်ဆၣ်လၢခံ တၢ်ဘါတဝၢ်ဘျဲၣ်ဘျဲၣ်ဘျီ ယက့ၤဖီၣ်ဂဲၤတယုၢ်တဘၣ်. ဘၣ်ဆၣ်ယနာ်လၢကစၢ်ယွၤလၢယဘါအီၤန့ၣ် တၢ်အဂၤတဟဲနုာ်လီၤလၢအဝဲဒၣ်အလီၢ်အဃိ ယသးမံက့ၤ. ဘၣ်ဆၣ်ယသးတမုာ်တခါ ယလီၤကီက့ၤအီၤ တၢ်သးဝံၣ်ဖိဒ်သိးဟဲနုာ်တဘျီတဘျီ, တဘျီဘျီန့ၣ် တၢ်သးဝံၣ်တနီၤနီၤဟဲနုာ်ဝဲဒၣ်လၢပပူၤဒ်န့ၣ်စ့ၢ်. ဘၣ်ဆၣ် တၢ်အရ့ဒိၣ်န့ၢ်ကစၢ်ခရံာ်, မ်နတၢ်သးစဲ လၢအမ့ၢ်ဝဲဒၣ် နတၢ်သးစဲကစၢ်ယွၤအလီၢ်န့ၣ် တၢ်အဂၤ သုတဟဲနုာ်နီတခါတဂ့ၤ. အဂ့ၢ်ဒ်လဲၣ်, ပှၤလၢအသးစၢၢ်ဆၢနၤ, နတၢ်သးထီၣ်သးလီၤဒၣ်လဲာ်န့ၣ်, ကိးထံၣ်ဒဲးန့ၣ် မ့ၢ်ဒၣ်ထဲယွၤတဂၤလီၤ. အဃိန့ၣ် တနံၤအံၤဖဲပဘါယွၤအဆၢကတီၢ်, တၢ်အဂုၤအဂၤသ့ၣ်တဖၣ် မ်သုတဟဲနုာ်လၢပပူၤတဂ့ၤ. တၢ်လဲၤတၢ်က့ၤက့ၤစး, တၢ်ဖံးတၢ်မၤ, တၢ်ဆူးတၢ်ဆါ, တၢ်ကူၣ်ထီၣ်ဖးလီၤ, ဒ့ၣ်ကိၢ်ကမၣ်ဂီၤ, ယဲအံၤဒ့ၣ်ကိၢ်ကမၣ်မ့ၢ်က့ၤလၢပူၤ ယဘါယွၤသးတဆၢၢ်ဆၢလၢၤ, စီၤဘၣ်ဆၣ်က့ၤဒ်တအိၣ်လၢၤပကစၢ်အဘျုးအဖှိၣ်, စီၤန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်သးစၢၢ်ဆၢကစၢ်ယွၤအပျ့ၤန့ၣ် တၢ်အဂၤန့ၣ် မ်သုတဒိၣ်န့ၢ် တနံၤညါအံၤ နတၢ်သးစၢၢ်ဆၢ တၢ်ဘူၣ်တၢ်ဘါကစၢ်ယွၤတဂ့ၤ. အကတၢၢ်တထံၣ်, လူၤကၣ်အဆၢဖးဒိၣ် 4, လူၤကၣ်အဆၢဖးဒိၣ် 6, အဆၢဖိ 46 တုၤလၢ 49 န့ၣ်, ဖဲပကထံၣ်ဘၣ်ဝဲဒၣ်ကစၢ်ခရံာ် အဝဲဒၣ်တဲဝဲဒၣ်တၢ်မနုၤလဲၣ်, ပကဖးဝဲဒၣ်, ဒီးအခိၣ်တီဒ်ကမ့ၢ်ဝဲဒၣ် နသူၣ်ထီၣ်နသးလၢမနုၤအခိၣ်လဲၣ်. နသူၣ်ထီၣ်နသးလၢတနံၤအံၤတၢ်မူလၢတၢ်မနုၤအဖီခိၣ်လဲၣ်. ပကကွၢ်ဖဲ 46 တုၤလၢ 49 န့ၣ်, ဒီးတၢ်လၢယမၤလိာ်သုန့ၣ် သုတမၤဘၣ်ဒီး ဘၣ်မနုၤသုကိးယၤလၢကစၢ်ဧၢ, ကစၢ်ဧၢလဲၣ်. ကယဲၢ်ပှၤလၢအဟဲဆူယအိၣ်, ဒီးနၢ်ဟူယကလုၢ်ကထါ, ဒီးမၤဝဲတဂၤလၢ်လၢ်န့ၣ်, မၤအသးဒ်တၢ်မနုၤမနုၤအသိးလဲၣ်န့ၣ်, ယကဒုးနဲၣ်သုလီၤ. မၤသးဒ်န့ၣ်ဒီးပှၤမၤဟံၣ်, ဒီးခူၣ်လီၤဝဲယိာ်, ဒီးပာ်လီၤအခီၣ်ထံးလၢလၢၢ်ခိၣ်အသိးန့ၣ်လီၤ. ဒီးထံထီၣ်ဒီးထံဆူၣ်ဘၣ်အဟံၣ်န့ၣ်, ဒီးမၤဟူးမၤဝးအီၤတသ့ဘၣ်. အဂ့ၢ်ဒ်လဲၣ်, အခီၣ်ထံးသူၣ်အသးလၢလၢၢ်ခိၣ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံတတီၤအံၤန့ၣ်, ကစၢ်ခရံာ် တဲဝဲဒၣ်သုကိးယၤ, ရၤဘံ, ရၤဘံ, ဘၣ်ဆၣ်ယတဲဒၣ်သုထီဒါခဲလၢာ်ခဲဆ့. တနံၤအံၤပဝဲပှၤစူၢ်က့ၤနာ်က့ၤတၢ် ပကိးကစၢ်ယွၤ, ကစၢ်ယွၤ, ဘၣ်ဆၣ်တနံၤအံၤကစၢ်ယွၤတဲဒၣ်ပကနၣ်နီတခါ, အန့ၣ်န့ၣ် တနံၤအံၤန့ၣ် မ့ၢ်နတမၤဒ်နစံးယၤအသိးဒံးဘၣ်. အဃိန့ၣ် တနံၤအံၤတၢ်အိၣ်မူ မ့ၢ်ပသူၣ်ထီၣ်အီၤလၢမတၤအဖီခိၣ်လဲၣ်. ကစၢ်ခရံာ်တဲဝဲဒၣ် တနံၤညါအံၤ တၢ်အိၣ်မူန့ၣ် ပဘၣ်သူၣ်ထီၣ်လၢအမ့ၢ်ဒၣ်လၢၢ် လၢအမ့ၢ်တၢ်ဂၢၢ်တၢ်ကျၢၤ လၢအမ့ၢ်ခရံာ်အံၤအဖီခိၣ်န့ၣ်လီၤ. အဃိတၢ်သူၣ်ထီၣ်တခါ လၢပကဘှီထီၣ်န့ၣ် ပဘၣ်ဒွးဝဲဒၣ် foundation တၢ်အရ့ဒိၣ်ကတၢၢ်အသိးန့ၣ် တနံၤညါအံၤတၢ်အိၣ်မူ လၢနလဲၤတၢ်န့ၣ် ဒ်သိးနသုတကဒံကဒါ, ဒ်သိးနသုတတုၤလၢတၢ်ဟးဂီၤတဂ့ၤအဂီၢ်န့ၣ် ဆီလီၤနသး လၢကစၢ်ယွၤအလိၤကျၢၤကျၢၤ လၢတနံၤညါအံၤ ပကစၢ်ခရံာ်အတၢ်ကတိၤန့ၣ်တက့ၢ်. သရၣ်ဖးဒိၣ် သရၣ်ဖိလ့ခး, ဖဲအသးအိၣ်ဝဲဒၣ် 86 နံၣ်န့ၣ် ဘၣ်တၢ်ဖီၣ်အီၤ ဒ်အမ့ၢ်ဒၣ် ရိမ့ၤအစီၤပၤ ရိမ့ၤအသုးခိၣ်ဖးဒိၣ်တဂၤဒီး ဖဲစီၤပၤသံကွၢ်အီၤ, သရၣ်အဖုဧၢ, နသးပှၢ်လံ, အၢၣ်လီၤလၢယၤထဲတထံၣ် လၢနသမၢခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်လံ. ဖဲန့ၣ်သရၣ်ဖးဒိၣ်ဖိလ့ၣ်ခး တၢ်ကတိၤတဲမလဲၣ်, ယမၤပသ့ၣ်ကစၢ်ယွၤအတၢ်မၤအိၣ် 86 နံၣ်လံ, အတမၤမဲာ်ဆှးယၤနီတဘျီဘၣ်. အဃိန့ၣ် ယတညိကွံာ်အီၤဘၣ်. ဖဲန့ၣ် ပှၤခိၣ်ပှၤနၢ်တဂၤအံၤဆါအီၤ, ယကမၢဆၣ်ဖိကီၢ်ဖိသ့ၣ်တဖၣ် အံၣ်ကွံာ်နၤ, ဖှီကွံာ်နၤ, အဂ့ၢ်ဒ်လဲၣ် အဝဲသ့ၣ်သးဝံၤဒိၣ်မး. တဲဝဲဒၣ် အဝဲသ့ၣ်မၤယၤကသ့ဒၣ်တစိၢ်ဖိလီၤ. မ့မ့ၢ်ယမ့ၢ်သံဒီး ယကကဲအိၣ်ဘၣ်လၢ တၢ်မနုၤဘၣ်မၤတံာ်တာ်ယၤတန့ၢ်အလီၢ်န့ၣ်လီၤ. ဒီးယအိၣ်စ့ၢ်ကီးဒီးမ့ၣ်အူကဖးသ့ၣ်တဖၣ်, ယကဒွဲၣ်ကွံာ်ဝဲဒၣ် ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် နတပျံၤဧါ. တဲဒၣ်တၢ်လီၤပျံၤန့ၣ် လရာ်တၢ်စံၣ်ညီၣ်ဒုတအိၣ်ပျၢ်လဲၣ်. အဃိန့ၣ် နမ့ၣ်အူတခါကကိၢ်တၢ်တဘျီဖဲယသးသမူထးဒီး တုၤယဟးထီၣ်ဘျီဘၣ်မလဲၣ်, ယကက့ၤအိၣ်လၢမတၤမးတစံၣ်ညီၣ်လၢယၤ ဒီးပကစၢ်ခရံာ်လီၤ. ဖဲန့ၣ်ဖဲပှၤဆၢထီၣ်အစု ဒီးပှၤဘၣ်ထီၣ်လၢသ့ၣ်မုၢ်ပူၤအဖီခိၣ် ဒီးပှၤဒွဲၣ်တကးန့ၣ်ဝဲဒၣ် ဘါထုကဖၣ်ဒၣ် ကစၢ်ယွၤဧၢ, ယသ့ၣ်ညါဘၣ်နၤခီဖျိလၢ နဖိခွါကစၢ်ခရံာ်အဃိန့ၣ်, မ်နမံၤဘၣ်တၢ်စံးထီၣ်ပတြၢၤအီၤတက့ၢ်. ဒီးတကးဒံးဘၣ်, တၢ်ကတိၤလၢအဝဲတဲဒၣ်, ယနာ်လၢယလီခီအံၤမ့ၢ်ဝံၤဒီး, ယကက့ၤထံၣ်ဒီးပှၤစီဆှံ, ဒီးယမိၢ်ယပၢ်တဖၣ်လၢနသိးန့ၣ်လီၤ. အဝဲဒၣ်ဘါထုကဖၣ်ဒ်န့ၣ်ဒီး, မ့ၣ်အူအီၣ်ကွံာ်အီၤ, ဒီးမ့ၢ်တဲလၢအပူၤန့ၣ် အဝဲဒၣ်သးတီဒီးကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤ, ပဝဲလၢအအိၣ်လၢကစၢ်ခီၣ်ထံးမဲာ်ညါ, တနံၤညါအံၤ ကစၢ်အကလုၢ်ကထါသိၣ်လိပှၤ, လီၤတံၢ်လီၤဆဲး ဖဲလူၤကၣ်အဆၢဖးဒိၣ် 6, လၢပကစၢ်ခရံာ်စံးဝဲဒၣ်, ကွၢ်ထံလီၤပသး, ကွၢ်ထံလီၤယသး, လၢတနံၤညါအံၤ, နထံၣ်တၢ်မနုၤ, ဒီးနစံၣ်ညီၣ်တၢ်လဲၣ်. ကွၢ်တၢ်ဒ်ပကစၢ်ခရံာ်အတၢ်ကွၢ်အသိးန့ၣ်တက့ၢ်. နပိာ်မတၤအခံလဲၣ်. သုတမ့ၢ်ပှၤအမဲာ်ဘျီၣ်လၢဆှၢတၢ်တသ့တဂ့ၤ, ပိာ်ခရံာ်လၢအဆှၢနၤဒီးမ့ၢ်ဟီၣ်ခိၣ်ကပီၤအံၤခံန့ၣ်တက့ၢ်. နသးစဲတၢ်မနုၤလဲၣ်. ပှၤကညီတဂၤတဂၤဒ်ကသးစဲတၢ်အါမးလီၤ. ဘၣ်ဆၣ်တနံၤညါအံၤ, ဒ်ခရံာ်သးစဲနၤ, နတၢ်သးထီၣ်သးလီၤအသိးန့ၣ်, သးစၢၢ်ဆၢအီၤ, ဒိၣ်န့ၢ်တၢ်ခဲလၢာ်လၢ နကဟ့ၣ်အီၤလၢနီၣ်ဂံၢ်တၢအလီၢ်န့ၣ်တက့ၢ်. လွံၢ်ခါတခါမ့ၢ်ဒၣ်, နသူၣ်ထီၣ်နတၢ်အိၣ်မူလၢတၢ်မနုၤအဖီခိၣ်လၢတနံၤတနံၤလဲၣ်. တနံၤညါအံၤ လံာ်စီဆှံသိၣ်လိပှၤ, တၢ်သူၣ်ထီၣ်အဂ့ၤကတၢၢ်ဒ်မ့ၢ်ဒၣ်သူၣ်လီၤနသးလၢခရံာ်, လၢအမ့ၢ်လၢတၢ်ဂၢၢ်တၢ်ကျၢၤအံၤ, ဒီးလဲၤသကိးတၢ်လၢတနံၤညါအံၤတၢ်ကွၢ်ထံလီၤက့ၤ ပသးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.